请大家下台下，检察委员，检察委员下台下去下。 这个这下老板一老板五，回看全席。 ပှၤဘၣ်ကီးလၢက့ၤလၢအသီဘျီဒီး ကကိးသ့ၣ်နီၤ, အဝဲ 23 သီတနံၤညါနီၤ, 23 သီဒုး အဝဲဒၣ် လၢဂီၤတနံၤဒဲးနီၤ, လၢဂီၤတနံၤဒုးကထံၣ်ဘၣ် အိၣ်တဘျုးမံၤဒဲးနီၤ, အဂၤတနံၤညါဃီဒုး ကဲဒၣ်အံၤ ပှၤတဲတံၢ်လိဒဲးနီၤ, တဲအဝဲဒၣ် အဝဲ เข้าชิงชนะเลิศ မးနီၤ, အဝဲ ชิงชนะเลิศ ဘျီန့ၣ် တနံၤညါဒီး အတဲဝဲဘၣ်တဲကီးဒၣ် အအိၣ်ဒံးဃိးဖုဒဲးနီၤ, ကဲပကလဲၤကွၢ်ဒီး အဲနီၤ ပှၤကညီဒုးအါဒံးလီၤလီၤမးမးလီၤနီၤ, ပှၤကညီအါဒံးလီၤဒံး ကဲတပျၢ်ဖိဒီးဘၣ်ဒီး ပှၤကညီကအါထီၣ်ကဲန့ၣ်နီၤ. เบอร์ 9 เบอร์ 9 เบอร์ 3 เบอร์ 3 เบอร์ 3 20 20 20 โอ้โห ระบบพลาดไป ออกหลังเลยนะครับ ระบบพลาดนิดหน่อย ผมก็มา 16 โอ้ รับไป လၢတပၤသ့ၣ်ရၣ်နီၤ, ကဲပကလဲၤကွၢ်တကိးလၢန့ၣ်ပၤဒံး, เลยไม่เข้า လၢန့ၣ်နီၤ, တနံၤညါပှၤတဲဒၣ် โอ้โห 69 มงกุฎเข้านะครับ ยินดี นี่นะครับ เอาเลยออกหลังไป ပှၤကညီဒီဒူၣ်ဒံးလၢ န့ၣ်နီၤ တဘိကီၢ်ဒံးဘၣ်, နဒ်တနံၤညါအံၤန့ၣ် ဒ်သိးပှၤကညီအိၣ်လၢအယံၤအိၣ်တနီၤဘၣ်နီၤ, မ့မ့ၢ်လၢဂီၤခဲမဟါန့ၣ်ဒုး ပှၤကညီတုၤရၣ်နီၤ ကဲနီၤ ပကလဲၤကွၢ်လၢပၤဒ်နီၤ, ကွၢ်ထီၣ်လၢန့ၣ်ပၤဒ်န့ၣ် กองเชียร์ ခဲကီၢ်တကဲနီၤ ဟဲအါထီၣ်အံၤ အခါအံၤန့ၣ်ဂီၤခီဒံး, အကတၢ်ချ့ မုၢ်လံၤမုၢ်ပှၢ်ဟဲဆံးတၢ်တမုာ်အါဒံးဘၣ်, လၢန့ၣ် ပှၤကဲလံနီၤဝဲအံၤ, အသ့ၣ်ဝဲ တဲဝံၤလၢဟးက့ၤအိၣ်ခုၣ်လံမး, မ့ၢ်ဟးက့ၤအိၣ်ခုၣ်လံတဝဲ, ဝဲပူၤဒ့ နတၢ်အအိၣ်ဒံးပှဲၤကူၣ်လီၤအံၤ, ကလီၤလၢ်, နတၢ် မဟါနဘၣ်เข้าสู่ชิงชนะเลิศဧါ, သ့ၣ်ညါဒံးဘၣ်, เข้าဒံးဘၣ်နီၤ, ต้องดูก่อนเนาะ, พ่อบ้านไม่ธรรมดานะ ไม่ใช่ครับ ดารา ดารา ดาราตอบรับดี รวม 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 ร วมดารา อ๋อ รวมดาราเนาะ ดาราก็ดาราโตตานึงก็ดอกเกนะ เนี่ย แดงตราสิงห์นะฮะ ยังไงครับ จ่าย ยิงครับ ยิงเข้าไปครับ ทะลุสุดตอด ผู้รักษาประตูรับได้ โยนให้กับคุณสุโพครับ คุณสุโพเตะออกข้างสนามไปเรียบร้อยแล้วครับผม เบอร์ 13 เบอร์ 11 ยังไงครับ เบอร์ 11 จ่ายหลังให้สุนทร สุนทรยิง ออกหลังครับผม ဝဲန့ၣ် กองเชียร์ กองเชียร์လၢအမံၤဒိၣ်လၢန့ၣ် အိၣ်လၢန့ၣ် လၢန့ၣ် အိၣ် အဝဲ ကိးပသူတပှၢ်န့ၣ် ပှၤမဟါန့ၣ်ကီးန့ၣ် အါယၤသ့နၤ ထံၣ်တၢ်လၢဂ့ၤဘၣ် အဝဲစ့ၢ်လီၤဒီဒူၣ်နီၤ အအိၣ်က့ၤသ့ၣ်ကဘၣ်လဲၤတဲာ်ဝဲတဘျုးကူၣ်ဒံးနီၤ ဝံၤမးလၢအိၣ်တ့ၢ်အဝဲဒၣ် လွံၢ်ကူၣ်တကူၣ်နီၤ ဝံၤလီၤန့ၣ်ဒုး အဝဲလီၢ်ခံကတၢၢ်သၢကူၣ်တကူၣ်ဒုး ကဘၣ် အဝဲ เข้าชิงชนะเลิศ နီၤ လၢလဲၣ်ဒုး စ့ၢ်လီၤရၣ်ဒံးနီၤ အကိးဝဲဒၣ် พ่อบ้านตอบรับဒံးဒူၣ်န့ၣ် ကဘၣ် เข้าชิงชนะเลิศ မး ဆိကမိၣ်န့ၣ် အဝဲအခါန့ၣ် အคะแนนนำ အคะแนนนำအါကတၢၢ်မး ကတဲမးနီၤ မ့ၢ်ကဘၣ်လဲၤ เข้าชิง လီၤမး လၢအဝဲဒၣ်မၤအိၣ်ကျိဘၣ်သ့ၣ်ညါမးနီၤ ဒိၣ်ဒိၣ်ဘၣ်မ့ၢ်တနၢၤတၢ်ဘၣ်န့ၣ် ต่อไปจะเป็นคู่ที่หนึ่งของรอบแปดทีมนะครับ สวัสดีเนาะ สวัสดีเนาะ คู่ที่หนึ่ง ทรูน้องพี่ ดาราตอบปลาดีนะครับ ส่วนคู่ที่สอง ไม้ซ้อพร้อมแข่ง พ่อบ้านตอบปลาดี คู่ที่สามก็ ทีหลบเปิดท่าบีกับน้องธินเดช และคู่ที่สี่ คอท้ากับอีพีโจนะครับ รอบ มาเลย ให้มายิดี ให้นักกีฬาเตรียมตัวให้พร้อมครับ မဟါလီၤမၢ်ပှဲၤလဲၣ်လီၤ. ယၤန့ၣ်မိၢ်လိၣ်လိၣ်ကဟဲဘၣ်ယဲ ယဘၣ်ယဲ ပၢၢ်ထီၣ်ဝဲ နၤဒ်ယမဲာ်ဆါတဘ့ၣ်လဲၣ်ပှၤ အီၣ်နုၢ်မး အဝဲဘၣ်ဖဲအဝဲဒၣ် เกมกำลังคึกคัก နီၤ ပကွၢ်ထီၣ်က့ၤမးနီၤ နီၣ်ဂံၢ် 11 ထီၣ်လံ တၢ်န့ၣ်နီၤ တဲဝဲတဝၢ်ဝဲနီၤ တဲဝဲတဝၢ်ဝဲ တရူးဒီး จิงโต ယဆၢခွဲးဆၢ ယဆၢဝဲယဲ ယဆၢဝဲယဲ ဆၢထွဲဆၢကဲဆၢ จิงโต ယဆၢနီၤ နီၢ်ပဲယံၤ နီၢ်ပဲငိၣ် ဝံခီဆွဲဆ့ စံၣ်ထီၣ်ဆိ ဝံခီဆွဲယၤ ယၤ စံၣ်ခီဒ့ကနီၢ်ဆွဲကယၤဆၢ စံၣ်ပူၤဒ့ဆ့ ဆၢဝဲယိ ဝဲ ဆၢခွဲးဆၢဆံဟါ စံၣ်ခီယိယိ သရၣ်စူၤလၢဆါအိၣ် အခွဲးဆါဆ့ယိခိဆိ ကံဆ့ဆၢခွဲးနၤ ခွဲးနၤ ကံဆ့ခွဲးနၤခွဲးနၤ နီၣ်ဂံၢ် 14 ကါဆိ ဘ့ၣ်ခွါကၠါကၠါကၠါယီၤတီၢ်သွဲဆ့ ယဆၢဝဲယိ ဝံခီန့ၣ်ယိ ယဆၢခွဲးကၠါကၠါယီၤနဆ့ကီးနဆ့ဆ့ဃ့ယၤ အဝဲဒုးကွၢ်တကွၢ်တက့ၤမး စံၣ်လီၤသီယၤခီၣ်ဘၣ်ဂီၢ်ပြးနီၤ စံၣ်ကျီၢ်မတၤကျီၢ်ကျါကၠီနီၢ်ကျီၢ်သွဲ အဲကၠီသွဲ ယခီပကျါနီၢ်ကၠီပြးကၠီ ပြးကၠီကၢ်မကီၢ်မျးသွဲဟီၣ်သွဲ เตรียมตัวต่อจากคู่นี้เลยนะครับ ဝံကျီၢ်ကၠီမကီၢ်သွဲနီၢ်ကၠီ ကျီၢ် ကျီၢ်မကျီၢ်တၢ်နီၢ် မကျီၢ်တၢ်နီၢ် ယကျီၢ်နီၢ် ဖျဲးဝါ ဖျဲးဝါချ့နီၢ်ကျိ ဖျဲးဝါချ့နီၢ်ကျိ မတၤကၠီနီၢ် ကနၣ်ကျီၢ်ကၠီနီၢ် ကျီၢ်ကၠီနီၢ် သရၣ်စူၤလၢဆါယွၤ တၢ်ကၠီပာ်ပတိၢ်န့ၢ်ဟးကျိ ဘံၣ်ကျီၢ် ဘံၣ်ကျီၢ် မကျီၢ်ကၠီဟိ အိ ကျီၢ်တၢ်ဖဲကျီၢ်နီၢ်ကၠီ ပှၤတဲဝဲဒၣ် တၢ်လီၢ်ခံအတဃံးဘၣ်တဲဝဲဒၣ် ပျၢ်ကအဲၣ်ကလုာ်ထူလၢ်လီၤ တဲဝဲဒၣ်ဒ်န့ၣ် စံၣ်ပျီၢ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 ်ကၠီနီၢ် ဒီးတၢ်အိၣ်ဒီးပဟဲက့ၤထီၣ်တလၢကီၢ်လၤဂၤတနီၤလီၤနီၤ လၢကီၢ်လၤ ကီၢ်လၤ ကီၢ်လၤလၢ ကီၢ်လၤ ကီၢ်လၤအ့ဒံယါ ကီၢ်လၤအ့ဒံယါ ကီၢ်လၤသူ ကီၢ်လၤသူ ပရက့တၢ်နံတရံးတံမတံ နံကပရံနၤ တံကနၤကလၢကနၤကလၢကရူကရၢပရံနၤ ပရံပရံယၤနံလၢကရကနၤခါခါနံကရယၤကကနံကကံ အိ ကကရကကရကနၤကဘၣ်နၤ ကကရယၤနၤ တၢ်ရံတၢ်ရံ တၢ်ရံကနၤ တၢ်ရံကနၤ ကကနၤကရကနၤ ပရံကနၤကရကနၤ တၢ်ရကနၤကရပရူကနၤ ပျဲဝါကရကနၤ ပနၢ်ဆၣ်လဲဝါကရကနၤ ဆၣ်လဲဝါကရကနၤ အကနၤ ဆီမံအိ ဆီမံအိကရကနၤ တၢ်ပရံနၤ ဆီနၤမူတံ မူတံ မူတံ နၣ်ရံ နၣ်ရံကရကရူ ပရူကူကနၤ ကၠူကၠူကၠူကဲကပရံနၤ တံတံတံသးကဖျိ ကၠွံတံကရက အီ ဘၣ်လံဘၣ်လံကနၤဟါမးဒီး ပံ ဖံလံပံညါတၢ်တလံတလံတလံ တလံ ကလံဘြီကန့ၣ် ပလံတံနၤတံနၤ ကရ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 ကနၤ မရနၤ အကူရံကူရံ ကပကနၤ ကကရံကီကရနၤ ကူရံကူရံ ကရကရံကရူ ကၠူရူကၠူရူကၠူရူ ကကက ဝဲ ကရံကၠူ ကၠူရူကၠူ ကရဖျဲဝါကၠူရူကနၤ ကနၤ ဘၣ်ပရကနၤ တၢ်တူန့ၣ်ကနၤန့ၣ် တံတဂၤ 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 အတရကမညါ ပရံကနၤ ကနၤ ကရူ လၢကီၢ်လၤ ကီၢ်လၤ ကီၢ်လၤလၢ ကီၢ်လၤ ကီၢ်လၤအ့ဒံယါ ကီၢ်လၤအ့ဒံယါ ကီၢ်လၤသူ ကီၢ်လၤသူ ပရက့တၢ်နံတရံးတံမတံ နံကပရံနၤ တံကနၤကလၢကနၤကလၢကရူကရၢပရံနၤ ပရံပရံယၤနံလၢကရကနၤ ခါခါနံကရယၤကကနံကကံ အိ ကကရကကရကနၤ ကဘၣ်နၤ ကကရယၤနၤ တၢ်ရံတၢ်ရံ တၢ်ရံကနၤ တၢ်ရံကနၤ ကကနၤ ကရကနၤ ပရံကနၤ ကရကနၤ တၢ်ရကနၤ ကရပရူကနၤ ပျဲဝါကရကနၤ ပနၢ်ဆၣ်လဲဝါကရကနၤ ဆၣ်လဲဝါကရကနၤ အကနၤ ဆီမံအိ ဆီမံအိကရကနၤ တၢ်ပရံနၤ ဆီနၤမူတံ မူတံ မူတံ နၣ်ရံ နၣ်ရံကရကရူ ပရူကူကနၤ ကၠူကၠူကၠူကဲကပရံနၤ တံတံတံသးကဖျိ ကၠွံတံကရက အီ ဘၣ်လံဘၣ်လံကနၤဟါမးဒီး ပံ ဖံလံပံညါတၢ်တလံတလံတလံ ကလံဘြီကန့ၣ် ပလံတံနၤတံနၤ ကရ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 ကနၤ မရနၤ အကူရံကူရံ ကပကနၤ ကကရံကီကရနၤ ကူရံကူရံ ကရကရံကရူ ကၠူရူကၠူရူကၠူရူ ကကက ဝဲ ကရံကၠူ ကၠူရူကၠူ ကရဖျဲဝါကၠူရူကနၤ ကနၤ ဘၣ်ပရကနၤ တၢ်တူန့ၣ်ကနၤန့ၣ် တံတဂၤ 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 အတရကမညါ ပရံကနၤ ကနၤ ကရူ က ထံၣ် ပန့ၢ်ကြၢးကြီနၤ ကၢ်ပြၢပနူ ပနူ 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 ပြၢပနူ ပနူ ပြၢပနူ ပြၢ ကမၣ် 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 အိ တပျၢ်ပနၢ် ပနံၣ်ကနုာ်ကျီၢ်ကနွံကတွံ ကီကနံၣ်ကနံၣ်ကွဲ ပျၢ်ကနၣ် ကၢ်ကျီၢ်ကနၣ် ဘၣ်ဘၣ်စလံ ဘၣ်ဘၣ်စလံ စလံ ဘၣ်ဘၣ်ငဲကဘၣ်ဘၣ်ကနံၣ်တၢ် ဘၣ်ကနံၣ်တွံက ဘၣ်ပြၢမၤကမီၤတၢ် ပျၢ်ကၠိ ပျၢ်ကၠိ နူကဲကွဲးန့ၣ် တ့ကနၣ် ဆၢန့ၣ်ထူ ပြူပံနၤ ပြံကနၣ် ပြၢ်ပှၤလဲၣ်တၢ် နံၣ်ကၢ်ကြဲ နံၣ်ကၢ်ကြဲ မုၢ်လီၤနၤတရံး အကၢ်တရံး ပြၢ်ကနၣ် မ့ၢ်တံၤတၢ်ကိးက နံၣ်ကနၣ် ပန့ၢ်ကျီၢ်ကနွံကျီၢ် အိ တမူတမူအံၤကပြၢ တမူကရံ အဝဲအခါကီ အဝဲခီၣ်ဆံမးနီၤ အဝဲခီၣ်ဆံန့ၣ်ခါန့ၣ် ကလီၤက့ၤ ကဘၣ်ထီၣ် ကဘၣ်ခီၣ်ဆံ final မး အတၢ်န့ၣ်ခီၣ်ဆံ final န့ၣ် မ့ၢ်တၢ်တကူၣ်မ့ၢ်လီၤတဲာ်ဘျီဒီး အခီၣ်ဆံ final လီၤမး အိၣ်ဒီးတကူၣ်ဝံၤလီၤနီၤ အဝဲကဘၣ်ယၤခဲခဲဒံး ပှၤနၤလၢ กองเชียร์ ဒုး กองเชียร์ ဒုး အိၣ်ပှဲၤဒံးယလီၤ လၢန့ၣ်ပၢ်န့ၣ် ဝဲဒံးဧါ ပၢ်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  ဝဲ အခိၣ်လဲၤထံးလဲၤခိးတၢ်ဝဲ မၤယီယီ မၤယီယီ နၤလၢလိၣ်ဘၣ် ထံအသ့ၣ်လဲၤမံၤဝဲဒၣ်န့ၣ်လီၤ အဝဲဒၣ်အခီၣ်ဆံဒ်စးမးနီၤ တၢ်တကူၣ်ဒ်ခီၣ်ဆံဒ်စးမး မ့ၢ်နတပၤဒ် ဘၣ်ခီၣ်ဆံအဝဲဒၣ်ထံၣ်န့ၣ်မး မ့မ့ၢ်အ กองเชียร์ လၢလၢဒ်ကယၤနၤလဲၣ် လၢ กองเชียร์ ရၢ်န့ၣ် ပှၤ အဝဲ နၢ်ဖးကီးလဲၣ်န့ၣ် ပှၤယၤနၤန့ၣ် ขอท่านนำไปแล้ว 1-0 นะ ขอท่านนำพ่อบ้านใจกล้า 1-0 นะ แรมพลังหนุ่ม အဝဲဒၣ် အဝဲဒၣ် ကလဲၤခီၣ်ဆံ အဝဲဒၣ်ဆံဆၢနီၤလၢမးနီၤ အဝဲဒၣ် က့ၤဒုးနကွၢ်ဒီးဂ့ၤနၤ ကဘၣ်မုာ်နၤ အဝဲဒၣ်မုာ်ဒ်ဟးဒ့မုာ်လီၤမ့ၢ်ဧါ ဖိလီၤ လီၤတံၢ်လံနီၤ မုာ်နၤ မ့ၢ်ဧါလိ မုာ်ဒ်ဟးန့ၣ်ဒ့မုာ်လီၤမ့ၢ်ဧါ တၢ်လီၤခုၣ်ယၤမုာ်တ့ၢ်လီၤနီၤ အဝဲဒၣ်ပာ်ဂဲၤတၢ်ဖိဒီး စံၣ်ဝဲကဲယဲနီၤ တၢ်တကိးဘၣ် ကဲက့ၤဒုးကစးထီၣ်သးလီၤနီၤ က့ၤကစးထီၣ်သးကါလီၤ ပှၤကီၢ်ဒီးမုာ်နၤဝဲဒၣ် ကဲလီၤလံနီၤ အဝဲတပၤလီၤတပၤဒုး မတၤတဂၤကန့ၢ်တၢ်တဂၤလၢကယၤတဘၣ်ဘၣ်ဝဲဒၣ်နီၤ အိၣ်ခိးကွၢ်နီၤတဂၤလၢ ခီၣ်မဲာ်ချံဂၤဒုး အဝဲန့ၣ်ကယၤဘၣ်လီၤကွၢ် ဘၣ်စံးဘျုး กองเชียร์ နီၤ กองเชียร์ ဒိၣ်အိၣ်ဖျိဒဲးလီၤနီၤ တလဲၤတက့ၤနီတဂၤဒံးဘၣ် ပှၤ ယဟဲမဟါတနံၤလၢတနံၤညါနီၤ လၢမုာ်ဘၣ်လီၤပာ် ယဖိတံၢ်ဖီဃံလၤဟဲဒံးလီၤခါနီၤ အဝဲဒၣ် ဖီဃံလၤဒုးမ့ၢ်ဟဲဆဲးဘီဒုးဘၣ်ဒီး ပာ်တဲာ်ဘီကမၢကဲနီၤ ကအိၣ်လၢန့ၣ်နီၤ ကဲစးထီၣ်လံနီၤ ကဲစးထီၣ်လံခါနီၤ လွံၢ်လံ ဟ့ၣ်လီၤတကိးလံ ကဲလံ ထီလီၤနီၤ ဟ့ၣ်လီၤတကိးဂၤလံ ထီလံ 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 ကဲလံ ကတဲဝဲလံနီၤ ပှၤပှၤပှၤ တူၢ်ထူနီၤဖံလဲၣ် ဆ့နဒ့နီၤ ကွၢ်ဒီးမုာ်မးနီၤ ကွၢ်ကနၤအိၣ် တၢ်တခွဲးကွၢ်မ့ၢ်ธรรมดาနီၤ တၢ်တခွဲးအိၣ်လၢအခီၣ်ဂ့ၤလဲၣ်လီၤ လ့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  ပှၤပှၤပှၤ ဝဲ အလဲၤဘၣ် အလဲၤဘၣ်အဝဲဒၣ် ဟးဖၢတၢ်ပအိၣ်ထီၣ်ကဲ မၤနီတမံၤဘၣ်နီၤ တၢ်ပအိၣ်ဖု တၢ်ဘီလိန့ၣ်လဲၤဖးဆူၣ်ညါဒီး ပှၤခီၣ်ဒီပာ်ညါနီၤ အဝဲလဲၤဆူၣ်မး ဝဲ ကဲဝဲန့ၣ်ဝံၤလံနီၤ กรรมการ ဖဲဝါ အဝဲဒၣ် ပှၤကပ့ၢ်ကဲမနီၤသ့ၣ်ညါနီၤ လၢ 25 သီ ပက့ၢ်ခိၣ်ဖးနီၤ ဝဲန့ၣ် နာ်က့ ပကဟ့ၣ်က့ၤလၢ 24 သီနီၤ နကီလါတဖၣ်န့ၣ် ပကဟ့ၣ်ဘၣ်လၢ 25 သီ တၢ်ရဲၣ်တၢ်ကျဲၤကအါအဃိန့ၣ်န့ၣ် အဝဲန့ၣ် ထံၣ်န့ၢ်တုၤလၢထံၣ်ဆံး ထံၣ်န့ၢ်တုၤလၢထံၣ်ဆံးန့ၣ် နသ့ၣ်တလီၢ်ခံတၢ်လိၣ်ဂီၤတနံၤဒီး တဂီၤသ့ၣ်နီၤ လၢဂီၤန့ၣ် ပအိၣ်ခိးကွၢ်က့ၤလၢပိာ်မုၣ်ပှၢ်မနၤ ကတဲာ်ပီလိၣ်အိၣ်ဒံးမးလၢဂီၤန့ၣ်နီၤ တဟါညါခီဒုးဘၣ်ဃးလၢပှၤ တၢ်ဆၣ်ဖိသ့ၣ်တဖၣ်ကဲဝဲဒုး အဝဲဒၣ်အတၢ်ပတုာ်လံနီၤ အကဘၣ်ဟ့ၣ်ခိၣ်ဖးလၢ 25 သီခဲကီးနီၤ လၢ Christmas ခဲကီးနီၤ အဝဲန့ၣ်မ့ၢ်တၢ် အဝဲဒၣ်ခိၣ်ဖးဒုးကဘၣ်န့ၢ်က့ၤဝဲလဲၣ်န့ၣ်နီၤ ကီဒီးဂ့ၤမးနီၤ မၤလၢယၤလဲၣ် နဟဲဟ့ၣ်ဟဲဘါဝဲဒၣ် နပျဲၢ်ဖိဒုး ပှၤ ယတၢ်ပူၤသးလၢပျီန့ၣ် မ့ၢ်အနၢၤပျဲၢ်ပာ်ပျဲၢ်ပာ်သ့ၣ်ညါဘၣ် ယတဲလဲၤလိၣ်ဝဲစုန့ၣ် ပှၤတဲယၤ အဝဲနပျဲၢ်ဖိဒုးအီၣ်လံ ပျဲၢ်ဖိအီၣ်လံ အီၣ်လံ န့ၢ်တၢ်လံ ပျဲၢ်ဖိဒုးန့ၢ်တၢ်လံ မ့ၢ်ဝဲ လဲၣ်နီၤ အဝဲဒၣ် ပှၤသးစၢ်ဖိအိၣ်တၢ်ယံၤအိၣ်တနီၤနီၤ အိၣ်ဃီထၣ်နီၤ အိၣ်ဝံၤကၠိတနီၤနီၤ အိၣ်ယံၤမးနီၤ အိၣ်ယံၤမးနီၤ ဘၣ်ဟဲလၢကစၢၢ်ခိၣ်ကလိကျါနီၤ အဝဲ ခါဆူညါပဆၢမုၢ်လၢ်ဒီးပနာ်သပှၢ်တၢၢ်လၢ သုမ့ၢ်ပှၤလၢ လိာ်ခိၣ်လိာ်ကွဲလၢမံၤဟူသၣ်ဖျါ ဒ်ကစၢ်ယွၤ ဒ်သုမၤလၤကပီၤကစၢ်ယွၤအသိးန့ၣ် ကွၢ်နီၤ, အဝဲဃီဒုးတဟါညါဒုး ပှဲၤသ့ဘၣ်တမတီၢ်လံနီၤ, လၢန့ၣ်က့ၤလံနီၤ, နက့ၤယက့ၤလီၤ, တိၢ်လၢဖီခံလၢဂၤ, လၢဖီခံလၢ, ဘၣ်လဲၣ်န့ၣ်, တနံၤခံနံၤယထံၣ်ယဖိတံၢ်နဟဲလီၤခါလီၤ, မ့ၢ်အီၤ, အံၤအီၤ, တဲဝဲတၢ်မဲာ်ညၣ်လၢဘၣ်တၢ်ဝဲဟးက့ၤဒီး ပှၤထွဲတၢ်သုဘၣ်ကွၢ်န့ၣ် ပှၤမ့ၢ်ပှၤတကဲနီၤ တမုၢ်တကိးသ့ၣ်နီၤ ကတဲဘၣ်က့ၤမုၢ်ကိးကိးဒံကိးဂၤနီၤ အဝဲဒၣ် နာ်က့သ့ၣ်တၢ်ဟူးတၢ်ဂဲၤဒုးအိၣ်ရၤဒံးနီၤ တနံၤန့ၣ်ကထံၣ်ယၤဖဲ ခံနံၤကထံၣ်ယၤဖဲဒံးလီၤနီၤ ပကအိၣ်ဖဲစနၤဘ့ၣ်ပူၤလီၤ အကဲသးအဃိဒၣ်န့ၣ် ကတဲယၤလဲၣ် တုၤလၢ 25 သီမးန့ၣ် ယကပ့ၤလၢန့ၣ်အထံၣ်နီၤ အကဲသးဝဲဒၣ် Christmas ခါဒုးယဲလီၤနီၤ ဒီပုၢ်ဒီဝဲၢ်လၢကွၢ်တၢ်မူသ့ၣ် ကိးဒံကိးဂၤနီၤ စံးဘျုးလၢကၠီနီၤ မ်ယွၤ အလၤကပီၤယွၤ အဝဲဒၣ် Christmas အတၢ်သးဖှံသ့ၣ်တဖၣ်နီၤ ဟဲကၠီန့ၢ်ဘၣ်လီၤ ဒီပုၢ်ဝဲၢ်ကိးဒံကိးဂၤဒဲးတက့ၢ် လၢတဟါညါခီဒုး bye bye နီၤ.